ကဲ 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 အဝဲ အိၣ်ဆူၣ်အိၣ်ချ့ဘၣ်မုာ်သးဖှံ ဒီပုၢ်ဒီဝဲၢ်လၢကရံၣ်ကျါ မ်တၢ်ထံၣ်တၢ်တီကစၢ် ကံၣ်ထွဲကွၢ်ထွဲသုဒီး ကံၣ်ကံၣ်ကံၣ်ထွဲ လီၢ်ခိၣ်လီၢ်ခံမဲာ်ညါ ခဲလၢာ်ခဲဆ့နီၤ. တနံၤအံၤန့ၣ် နီၢ်ကီၢ်န့ၣ် ယထံၣ်န့ၣ် ယထံၣ်ဘၣ်ယံာ်ဒံးမးနီၤ. ဘၣ်ဆၣ်သနာ်က့ ယတမ့ၢ်မိၢ်မၤတၢ်ကစီၣ်ဖိအဃိန့ၣ်န့ၣ် ယအဲၣ်ဒိး ယတအဲၣ်ဒိးတဲဘၣ်. သနာ်က့အီၤတမံၤလၢ ပဒီပုၢ်ဒီဝဲၢ်တနီၤကျါဒီး ဟဲဃ့ထီၣ်ယၤတၢ်ထံၣ်မးနီၤ. ဘၣ်ဃးလၢ ပဒီပုၢ်ဝဲၢ်လၢ ပဒီပုၢ်ဝဲၢ်သးစၢ် လၢ အတၢ်လဲၤပာ် အတၢ်လဲၤ ပကတဲလၢ လဲၤပာ်ဖျါထီၣ်သးဒီးမ့ၢ်က့မးနီၤ, လဲၤပတံထီၣ် လဲၤပာ်ဖျါထီၣ်တၢ်ဂ့ၢ်တၢ်ကျိၤဒီးမ့ၢ်က့နီၤ. အဃိန့ၣ်န့ၣ် လၢဟံၣ်ပှၤဘၣ်ယၤ တၢ်တဖျၢၣ်န့ၣ်လီၤဂာ်ဟံၣ်ပှၤနီၤ. သနာ်က့အီၤဒ်န့ၣ်န့ၣ် ယၤယကွၢ်လီၤတဘျး လၢယဘျးလၢနဘျးလီၤမး ဘၣ်မနုၤအဃိလဲၣ် ယတၢ်ဆၢကတီၢ်တအိၣ်အါစ့ၢ်ကီးဘၣ်န့ၣ်နီၤ. နီၣ်ဂံၢ်တၢထံၣ်လၢယအဲၣ်ဒိးတဲဒီးဒုးသ့ၣ်ညါက့ၤ ဒီပုၢ်ဒီဝဲၢ်ခဲလၢာ်ခဲဆ့လၢကလံၤကျါန့ၣ်န့ၣ် ပဒီပုၢ်ဝဲၢ်ပှၤသးစၢ်ဖိသ့ၣ်တဖၣ် တၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤန့ၣ် မ့ၢ်တၢ်လၢအဂ့ၤဖးဒိၣ်ညါ ပကြၢးလၢ support ပကြၢးလၢဟ့ၣ်ဂံၢ်ဘါသုသ့ၣ်မးနီၤ. ဒီးအဂၤတမံၤန့ၣ် အသုသ့ၣ်မ့ၢ်ပှၤသးစၢ်လီၤ. ပမ့ၢ်တဲတၢ်ကတိၤလၢလၢာ်န့ၣ်န့ၣ် အိၣ်စ့ၢ်ကီးဒီးတၢ်တူၢ်ဘၣ်လၢ ထံလီၢ်ကီၢ်ပူၤ ပကတဲယဲလၢ ဘၣ်တၢ်ဆၢထံၣ်မၤနၢၤ ပပှၤကလုာ်ကဲကဲ အသုသ့ၣ်န့ၣ်န့ၣ် တမံၤခံမံၤတပ့ၤဘၣ်, ဒီးအဂၤတမံၤန့ၣ် အသုသ့ၣ်နာ်က့န့ၣ်န့ၣ် မ့ၢ်ပှၤသးစၢ်လၢ မူလၢကညီသွံၣ်ပှဲၤပှဲၤအဃိန့ၣ်ဒီး အလီၢ်အိၣ်လၢပဘၣ်ဟ့ၣ်ဂံၢ်ဘါလီၤနီၤ. အဝဲန့ၣ်န့ၣ် တၢ်မုၢ်လၢ်အိၣ်ဧါ တအိၣ်ဧါ, ဒီးပှၤတနီၤဟီဒ်န့ၣ် တဲဝဲဒၣ်လၢ မ့ၢ်ပှၤဒိၣ်လဲၢ်ဒီးကီၢ်ကန့ၢ်လိၤခဲအံၤဧါ, အကဲကဲန့ၣ်တမ့ၢ်ဘၣ်နီၤ. ဒီပုၢ်ဝဲၢ်ယကတဲဆၢက့ၤသုစဲးဖိနီၤ. ယနၢ်ပၢၢ်အသုသ့ၣ်န့ၣ် တၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤ လၢအတၢ်တူၢ်ဘၣ်အဖီခိၣ်န့ၣ်န့ၣ် လၢယၤတဂၤယတၢ်ထံၣ်ယသးခု ဒီးယသးမုာ်ဒိၣ်မး, ခီဖျိလၢအဝဲ အသုသ့ၣ်မ့ၢ်ပှၤသးစၢ် ဂဲၤဆၢထၢၣ် ကဘၣ်ဖံးဘၣ်မၤစ့ၢ်ကီးလၢ ဟံၣ်ပူၤဃီပူၤတၢ်လိၣ်တၢ်လဲၤအိၣ်ဒီဒူၣ် ဘၣ်ဆၣ်သနာ်က့ အသုသ့ၣ်ဟ့ၣ်လီၤတၢ်ဆၢကတီၢ်လၢအဂ့ၤကတၢၢ်လံမ့ၢ်နီၤ, ဟ့ၣ်လီၤတၢ်ဆၢကတီၢ်ထဲးဂံၢ်ထဲးဘါလံ. အဃိန့ၣ်န့ၣ် ဒီး ပကတဲသ့မးတၢ်ကတိၤလၢလၢာ်န့ၣ်န့ၣ် အဝဲကလဲၤဝဲဒၣ်ဃီသီဒီး ပကထီၣ်ဒၣ်ရဲၣ်လၢ အဝဲ အကတၢၢ်တသွါဒီး ပှၤထီၣ်န့ၢ်နီၤဘၣ်မ့ၢ်နီၤ, သ့ၣ်န့ၣ်ထီၣ်ဒၣ်ရဲၣ်လၢအကၠီန့ၣ် ပှၤထီၣ်န့ၢ်နီၤဘၣ်. အဝဲကလဲၤဝဲဒၣ်တပတီၢ်မးတပတီၢ်နီၤ, မ့ၢ်တၢ်ဒုးသ့ၣ်ညါက့ၤသု ဒီးတနီၤဟီဒ်န့ၣ် ထိၣ်တြီၤဝဲဒၣ်လၢ တၢ်လဲၤလၢဟံၣ်ဝါ ပှၤကညီဒီဒူၣ်မးန့ၣ်န့ၣ် ခဲခဲအံၤန့ၣ် တၢ်အဆံၣ်အဆၢတန့ၢ်တၢ်နီတမံၤ, လဲၤသးယဲလဲၣ် မၤသးယဲလဲၣ် အီၣ်သးယဲလဲၣ်, ယကတဲပၠးအံၤသုဒီပုၢ်ဝဲၢ်နီၤ, ဖဲယသ့ၣ်ညါတလီၢ်နီၤ. တၢ်လဲၤလၢဟံၣ်ဝါ ပှၤကညီပာ်ဖျါသးဒီဒူၣ်ဒီထၢ, ပှၤလဲၤနုာ်တၢ်ကဝီၤန့ၣ်စှၤလီၤ. ဘၣ်ဆၣ်သနာ်က့အိၣ်ဒီးအလုၢ်အပှ့ၤ, ခီပညီန့ၣ်န့ၣ် ပစုတခီပဒဲတသီၣ်ဘၣ်, ပကဘၣ်ဒဲအီၤခံခီ, လၢနဒိၣ်ဂဲၤလိာ်လံ, ဒီးလၢပှၤသးစၢ်ဖိသ့ၣ်တဖၣ်ဒီး ဘၣ် ပကတဲတ့ၢ်မးလဲၤဒိကိၢ်ထီၣ်ကဒါက့ၤဒီးကသူ, ပမ့ၢ်တဒိကိၢ်ထီၣ်ဘၣ်န့ၣ်န့ၣ် ဒီးခဲခဲအံၤဒ်န့ၣ်န့ၣ် တၢ်ဒုးတၢ်ယၤအိၣ်ဝဲဒၣ်လၢဟီၣ်ခိၣ်ဒီတဖျၢၣ်လီၤ, ပတဲသ့လီၤမ့ၢ်နီၤ. အဃိန့ၣ်န့ၣ် ပှၤသးစၢ်ဖိခဲခဲအဝဲလဲၤ အသုသ့ၣ်လဲၤ အတၢ်ထံၣ်လၢအတၢ်လဲၤန့ၣ်ဟီဒ်န့ၣ်န့ၣ် လဲၤဒိကိၢ်ထီၣ်ကသူ. အဃိန့ၣ်န့ၣ် လဲၤဒိကိၢ်ထီၣ်ကသူ ဒီးပှၤကညီတနီၤနီၤတဲဝဲဒၣ်လၢ ဘၣ်မနုၤပှၤသးစၢ်ဖိသ့ၣ်တဖၣ်တပာ်ဖှိၣ်မၤသကိးတၢ်ဒီး Mister Doctor Kevin ဘၣ်လဲၣ်. သနာ်က့အီၤဒ်န့ၣ်န့ၣ် တၢ်လၢယအဲၣ်ဒိးတဲနီၤ Doctor Kevin စ့ၢ်ကီး မ့ၢ်ပှၤလၢအဲၣ်ဘၣ်ပှၤကညီကလုာ် တံၢ်တံၢ်ဒဲးဒဲးလီၤ. မ့ၢ်ပှၤလၢအဲၣ်ဘၣ်ဘၣ်ကီဘၣ်ခဲလီၤ. တဘျီတခီၣ်န့ၣ်န့ၣ် အကစၢ်န့ၣ်န့ၣ် ဘၣ်မံလၢအနၣ်ရံၣ် ဘၣ်လဲၤလၢအနၣ်ရံၣ်နၢ်ဆိလီၤ. အသုသ့ၣ်မ့တမ့ၢ်ပဝဲပှၤကညီအထံဖိကီၢ်ဖိဘၣ်. သနာ်က့အသုသ့ၣ်အဲၣ်ဘၣ်ပှၤ ဒီး ဂုာ်ကျဲးစၢးဂဲၤလိာ် တမ့ၢ်ထဲအဝဲတဂၤအီၤမး အဝဲအသမူသကိး ဒီး ကီၤလၤဝါလၢအဲၣ်ဘၣ်ပှၤကညီန့ၣ် အိၣ်ဒီဒူၣ်စ့ၢ်ကီးလီၤမးနီၤ. အဃိန့ၣ်န့ၣ် ကၠီယီကျၢၢ်မုၢ်အဲၣ်ဒိးတဲက့ၤသုတစဲးဖိယဲယဲလီၤ. ဒီးလၢပှၤသးစၢ်ဖိလၢအလဲၤ ပာ်ဖျါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မ့ၢ်သ့မ့ၢ်ဘၣ်ဟီဒ်န့ၣ်န့ၣ် ဆဲးကျိးတဲသကိးဒီး Doctor Kevin, Doctor Kevin အီၤဒ်န့ၣ် မ့ၢ်ပှၤဘၣ်မူဘၣ်ဒါဖးဒိၣ်တဂၤလၢ United States လၢအစုစည်းပူၤစ့ၢ်ကီးမးနီၤ. အဃိန့ၣ်န့ၣ် မ်ပက respect လိာ်သးယၢ်ခီယၢ်ခီ, ပကဃ့လိာ်သးတၢ်ဟ့ၣ်ကူၣ်မး ယအဲၣ်ဒိးတဲယဲန့ၣ်နီၤ. ပကဆဲးကျိးလိာ်ပသးဒီး Doctor Kevin, ပကဘၣ်လဲၤယလဲၤက့ၤအီၤယလဲၤ အဝဲန့ၣ်န့ၣ် မၤဘၣ်သုးက့ၤ မၤဘၣ်ပလံးက့ၤ Doctor Kevin န့ၣ် ခံမံၤတမံၤအီၤဒီး အလီၢ်လၢမူဒါနာ်က့ၤ အိၣ်ဖးဒိၣ်ညါစ့ၢ်ကီးတဂၤနီၤ. ပထံၣ်ဆ့ၣ်ပကွၢ်တလီၤပှၤကညီတသ့စ့ၢ်ကီးဘၣ်. ဒီးခံမံၤတမံၤအီၤဒ်န့ၣ်န့ၣ် ပထံၣ်လၢတၢ်တဖုန့ၣ်လဲၤယဲန့ၣ် တၢ်တဖုန့ၣ်လဲၤယဲန့ၣ် တသ့စ့ၢ်ကီးဘၣ်. ပမ့ၢ်ဒၣ်ပှၤကညီဖိ ပကထ့လၢ peace ဒီးပကလဲၤသကိးလၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်လၢဝၣ်တဘိန့ၣ်တတဲာ်ထံဘၣ်. အဃိန့ၣ်န့ၣ် ဝၣ်န့ၣ်န့ၣ် ကအိၣ်ဒီးအဘျၢအိၣ်တနီၤ အကံၣ်အိၣ်တနီၤ အမံၤဃ့အိၣ်တနီၤ ကမဲာ်ဖုၣ်အိၣ်တနီၤ ကမဲာ်ထီအိၣ်တနီၤ လၢပတၢ်လဲၤအပူၤန့ၣ်န့ၣ် ပကဘၣ်သဂၢၢ်တၢ်အါမံၤအါမျိုးလီၤ. ဒီးပဒီပုၢ်ဝဲၢ်ပှၤသးစၢ်ဖိလၢလဲၤပာ်ဖျါတၢ်ဂ့ၢ်တၢ်ကျိၤသ့ၣ်တဖၣ် မ့ၢ်သ့န့ၣ် ဟံးလိာ်သုစုဒီးဆဲးကျိး Doctor Kevin ဒီးပာ်ဖှိၣ်မၤသကိး အဂ့ၤဒိၣ်တစဲးဖိ ဘၣ်မနုၤအဃိလဲၣ်, တၢ်ညၣ်မ့ၢ်အါဒီး တၢ်ညၣ်ဃၢၤတစဲးဖိမးနီၤ, တၢ်လၢယဟ့ၣ်တၢ်အဒိမး. အဃိန့ၣ်န့ၣ် ယအဲၣ်ဒိးလၢ သုကဖီၣ်လီၤစုဒီး Doctor Kevin ဒီးတဲသကိး လဲၤသကိးယကဲန့ၣ်မး အကဂ့ၤ အကဂ့ၤ ဒိၣ်ထီၣ်တစဲးဖိ, မ့ၢ်တအါဘၣ်ဘၣ်ဆၣ်နာ်က့ တၢ်လၢယအဲၣ်ဒိးတဲနီၤ, ဘၣ်ဆၣ်နာ်က့ ပဒီပုၢ်ဝဲၢ်ပှၤသးစၢ်ဖိသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤန့ၣ်န့ၣ် ဖးဂ့ၤလံ အဝဲ အတူၢ်ဆါသး သုဟ့ၣ်လၢသုတၢ်ဆၢကတီၢ်အဂ့ၤဒိၣ်မး, ယဘၣ်စံးဘျုးသု, သုအိၣ်ဒီးသုတၢ်ဖံးတၢ်မၤဘၣ်ဆၣ်နာ်က့ သုဟ့ၣ်လီၤသုတၢ်ဆၢကတီၢ်, သနာ်က့အီၤတမံၤလီၤလၢ ယအဲၣ်ဒိးဟ့ၣ်ကူၣ်ဟ့ၣ်ဖးသုလၢ ဆဲးကျိး ဖီၣ်လီၤစုဒီး Doctor Kevin, သုဆဲးမ့ၢ်တန့ၢ်ဘၣ်န့ၣ်န့ၣ် တဲကျၢၤဘၣ်ယၤ, ယက message န့ၢ်သုဒီးယ contact န့ၢ်သုမးနီၤ, အဝဲတၢ်လၢယအဲၣ်ဒိးတဲယဲန့ၣ်နီၤ, ဒီး ပဒီပုၢ်ဝဲၢ်လၢသံကွၢ်ယၤတၢ်သ့ၣ်တဖၣ်အီၤဒီး ယတဲဆၢက့ၤကဲသုယဲန့ၣ်တစဲးဖိ, အဝဲန့ၣ်န့ၣ် အလီၢ်လၢပကဘၣ်ဟ့ၣ်ဂံၢ်ဘါ သပှၢ်ကတၢၢ်လီၤ. ဘၣ်မနုၤအဃိလဲၣ်, အသုသ့ၣ်လၢ ပှၤကညီဖိဒီဒူၣ်ဒီထၢလဲၤပာ်ဖျါအသးလၢဟံၣ်ဝါ, ပမ့ၢ်တမၤနၢၤတၢ်ဒံးဘၣ် ဘၣ်ဆၣ်နာ်က့ ပကထံၣ်ဝဲဒၣ်လၢ ပှၤကညီဖိလၢလဲၤပာ်ဖျါအသးလၢဟံၣ်ဝါ ဒီဒူၣ်လံ, တန့ၢ်တၢ်မၤနၢၤဒံး, သုလဲၤလီၢ်ခံဂၤသၢဂၤ, သုကဲပှၤသးစၢ်ဖိ သုလဲၤလီၢ်ခံဂၤသၢဂၤ သုတီၢ်ခိၣ်တီၢ်ခံ, သုတီၢ်တၢ်ခိၣ်တၢ်မဲာ်တဘၣ် သုကလဲၤပာ်ဖျါလီၤ ပယီၤန့ၣ်ကဲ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 န့ၣ်, သုကလဲၤန့ၢ်ကွၢ်ယဲလဲၣ်. ပှၤလဲၤဒီဒူၣ်မး ပှၤတန့ၢ်ဒံး, ဘၣ်ဆၣ်နာ်က့ တၢ်ထံၣ်ဝဲန့ၣ် တမ့ၢ်တၢ်ထံၣ်လၢ အလီၤပလိာ်ဒီး ပကတဲလဲၣ် မုၢ်ယဲၢ်ခွံဘိအတၢ်ထံၣ်ဘၣ်နီၤ. တၢ်လၢမုၢ်ယဲၢ်ခွံဘိန့ၣ် အိၣ်ဒီးအဖုၣ်ဒီးအထီထဲနီၤ. အဃိန့ၣ်န့ၣ် ယကတဲပၠးက့ၤကဲသုတစဲးဖိ ချ့ချ့ဖိလီၤ. အဝဲဒၣ် ပဒီပုၢ်ဝဲၢ်သးစၢ်လၢဟူးဂဲၤသ့ၣ်တဖၣ်န့ၣ်အီၤဒ်န့ၣ်န့ၣ် အတၢ်ထံၣ်န့ၣ်အဂ့ၤဒိၣ်မး, ပကဘၣ် support သပှၢ်ကတၢၢ်လီၤ. ဘၣ်ဆၣ်နာ်က့ ပှၤနီၣ်ဂံၢ်မ့ၢ်စှၤဘၣ်ဆၣ်နာ်က့ လိၣ်တၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. ပတဘၣ်ကွၢ်လၢ ပှၤကညီလဲၤလၢညါလၢဟံၣ်ဝါအိၣ် လၢအဆံလၢကယၤမးတန့ၢ်ဒံး, သုကလဲၤထီၣ်ဖဲအံၤခဲခဲအံၤ အိၣ်လီၤ အဂၤ 10, 20 ဘျဲၣ် သုကန့ၢ်ယဲဂ့ၤလီၤ. ပတလိၣ်ထံၣ်တၢ်ကဲန့ၣ်ဘၣ်မ့ၢ်နီၤ. ပကဘၣ်ထံၣ်တၢ်လၢအထီ, ပှၤလဲၤပာ်ဖျါလၢညါဝံၤလံ, အသုသ့ၣ်န့ၣ် ယီၢ်ထီၣ်က့ၤမိၢ်ပၢ်ခီလီၢ်, ယီၢ်ထီၣ်က့ၤပမိၢ်ပၢ်ခီလီၢ်, တဆီတဆီ သးပှၢ်ဆူၣ်လၢကလုၢ် ဖိသၣ်ဆူၣ်လၢခီၣ်ဒုၣ်, မ့ၢ်တချုးတဂၤဒီးကဘၣ်ချုးတဂၤ, မ့ၢ်တချုး မ့ၢ်တကဲတကီတဂၤဒီး ကဘၣ်ကဲတဂၤ, အဃိန့ၣ် သုသ့ၣ်လဲၤဒိကိၢ်ထီၣ်ကဒါကဒီးကသူ, အဃိန့ၣ် အဂ့ၤဒိၣ်မး ပကြၢးလၢဟ့ၣ်ဂံၢ်ဘါ ဒီးပဘၣ်ထံၣ်တၢ်လၢအထီ, မ့ၢ်တဟဲဒုးနၢ်ပၢၢ်က့ၤသု လၢ တၢ်ဆၢကတီၢ်ဝဲလီၤမးနီၤ လၢ ရှမ်းပြည်နယ် အတီၢ်ပူၤ, မ်သုကအိၣ်ဆူၣ်အိၣ်ချ့ မၤထီၣ်အီထီ အိၣ်မုာ်ဆိးပၢၤတၢ်ထံတၢ်ကၠီ တၢ်ထံတၢ်တီ ကစၢ်က့ၤကွၢ်က့ၤသု လၢသုတၢ်လဲၤတၢ်က့ၤ သုတၢ်အီၣ်တၢ်အီ တၢ်အိၣ်တၢ်ဆိးခဲလၢာ်ခဲဆ့, တၢ်ဘျုး, ပကမၤတၢ်လီၤနီၤ, ထါပူၤ.